Hello ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ယပှၤကလုာ် ကလုာ်ဒူၣ်ခဲလၢာ်သ့ၣ်သုဧၢ, မ်ခရံာ်အိၣ်ဖျဲၣ် ဒီးနံၣ်ထီၣ်သီ ကဟဲစိာ်ဘၣ်န့ၢ်ယပှၤကလုာ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ထဲသိးတုၤသိး ဒီးတၢ်မၤမုာ်အီၣ်ဝံာ် ဒီးတၢ်လဲၤထီၣ်လဲၤထီ တၢ်ကၢပှ့ၤကၢကလံၤ န့ၣ်မ့ၢ်တံၤသုးက့ယဲၢ်အတၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ် ယပှၤကလုာ်ကညီဖိ လၢအလီၤမုၢ်ပြံပြါဃုာ်ဒီးထံလီၢ်ကီၢ်ပူၤ ဒီးဃုာ်ဒီးပပှၤကလုာ်လၢဟီၣ်ခိၣ်ဒီဖျၢၣ်သကုၤဆးဒး မ့ၢ်တံၤသုးက့ယဲၢ် အတၢ်ဆၢဂ့ၤဒီးဆၢမုၢ်လၢ် ဆၢထံၣ်ဆၢနၢ်ဟူဘၣ် လၢတၢ်အိၣ်မူတစိၤအပူၤန့ၣ်လီၤ. ဒီးတနံၤဒီးတနံၤန့ၣ် ပနၣ်ရံၣ်အါထီၣ်ဝဲကွ့ၢ်ကွ့ၢ်လီၤ. ပနၣ်ရံၣ်တစှၤလီၤဘၣ်. ဒီးတနံၤဒီးတနံၤန့ၣ် ပသးပှၢ်ထီၣ်ကွ့ၢ်ကွ့ၢ်လီၤ. ပတလီၤဖိသးလၢၤဘၣ်. အဃိသတးန့ၣ်ဒီး တံၤသုးက့ယဲၢ်ကတဲစၢၤကဒါသုတၢ် ကနၣ်ဒီးကွၢ်, မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ်လီၤ. ပတဂၤန့ၣ် ပဂ့ၤတလဲၣ် ပအၢတကၠီ ပဂ့ၤတလဲၣ် ပဘၣ်တကၠီဘၣ်. ပသ့န့ၢ်ပှၤသ့န့ၢ်ပှၤအိၣ် ပဘၣ်န့ၢ်ပှၤဘၣ်န့ၢ်ပှၤအိၣ်လီၤ. ဝးအဘိန့ၣ် ဝးတၢၢ်ထံလီၤ ဆှီဘ့ၣ်န့ၣ်ဆှီပံာ် ဆှီဘ့ၣ်န့ၣ်ဆှီကျၢၤလီၤ. ပှၤတဂၤန့ၣ်တဝံတၢ်မံၤဘၣ်. ပတၢ်အိၣ်မူအိၣ်ဂဲၤန့ၣ် ပတထံၣ်လီၤပစုထံၣ်ခီၣ်ထံးဘၣ်. တၢ်နံၣ်ဆံအနၢ်အါတလံာ်ဒံးဆီမဲာ်ဖျါလီၤ. အဝဲန့ၣ်မ့ၢ်ဒၣ်တံၤသုးက့ယဲၢ် ထီဘိတဲစၢၤဒီပုၢ်ဒီဝဲၢ်မိၢ်ပၢ်သရၣ်သမါန့ၣ်လီၤ. တနံၤညါအံၤန့ၣ် တံၤသုးက့ယဲၢ်ကတဲတၢ်တစဲးဖိလီၤ. တယံာ်လၢၤဘၣ်နီၤ, 2023 အံၤ ကလဲၤသဒၣ်ဝံၤပှၤလီၤ. ဒီး 2024 အံၤ ကတီၤဃာ်အသးလၢ ကဟဲနုာ်လီၤလၢ 2023 အလီၢ်လံ. မ့မ့ၢ်နၤပှၤန့ၣ် ပကကတီၤထီၣ်ပသးဒ်လဲၣ်, လၢပကခီဃီၤဆူ 2024 ပူၤန့ၣ် မ့ၢ်ပကတီၤထီၣ်ပသးလံဧါ. တၢ်လၢပကဘၣ်ကတီၤထီၣ်သးန့ၣ် တၢ်သးဝံၣ်ဖိဝဲတယုၢ်လၢတဲဒၣ်, ယဘၣ်တူၢ်တၢ်မၤလိာ်, ယဘၣ်ပတြၢၤကစၢ်ယွၤဒ်သိးကထီၣ်ဘးလၢမူခိၣ်ဘၣ်ကတီၤအသးလီၤ. ဒ်သိးပလီၢ်ကီတၢ်မုာ်တၢ်ခုၣ် ပလီၢ်ကီတၢ်အဲၣ်တၢ်ကွံ ပလီၢ်ကီတၢ်ထဲသိးတုၤသိးန့ၣ် ပနီၢ်ကစၢ်ဒၣ်ဝဲဘၣ်ကတီၤထီၣ် ပကဘၣ်တီၤလီၤဒၣ်ပသးလီၤ. အဃိသတးန့ၣ် တနံၤညါအံၤ တၢ်လၢတံၤသုးက့ယဲၢ်အဲၣ်ဒိးတဲန့ၣ် တၢ်တၢတဘီ ယအဲၣ်ဒိးတဲပဒီပုၢ်ဒီဝဲၢ်ဧၢ, မဲာ်ချံအိၣ်လၢကွၢ်တၢ်, ဒီးနၢ်အိၣ်လၢကနၣ်တၢ်, ဒီးထးခိၣ်အိၣ်လၢပဲာ်ဖးနီၤဖးတၢ်သ့ကစီဒီ, ဒီးသးလၢအဆိကမိၣ်တၢ်ဂ့ၤဒီးတၢ်အၢအကျဲ, သးလၢအဆိကမိၣ်တၢ်ဂ့ၤဒီးတၢ်အၢအကျဲ. တနံၤညါအံၤ တၢ်လၢယအဲၣ်ဒိးတဲယတၢ်ဂ့ၢ်ခိၣ်တီဟီန့ၣ် ဂ့ၤက့ၤမုၢ်နံၤ, ပဂ့ၤက့ၤပမုၢ်နံၤ, ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝါအါမးလၢပတၢ်အိၣ်မူအိၣ်ဂဲၤအပူၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်နာ်က့ ဟီၣ်ခိၣ်တၢ်ကီတၢ်ခဲ, ဟီၣ်ခိၣ်အ nature တဘျီတခီၣ်ဒ်တၢ်ဆူးတၢ်ဆါ, ဒီးဟီၣ်ခိၣ် nature ဒ်မ့ၢ်တၢ်သးဝံၤလီၤဒိ, ဟီၣ်ခိၣ် nature ဒ်မ့ၢ်တၢ်ဖှီၣ်တၢ်ယာ်န့ၣ်နီၤ, ပအိၣ်မူလၢဒူလၢၢ်ခိၣ်တစိၤဖိတလီၢ်ဖိန့ၣ် ပတပူၤဖျဲးနီတဂၤဘၣ်. တဘျီဘျီလၢတၢ်ကမုာ်အလီၢ် တဘျီဘျီလၢတၢ်ဖှီၣ်တခီလီၤ. အဃိသတးန့ၣ် တံၤသုးက့ယဲၢ်အဲၣ်ဒိးတဲကါအံၤ, ဒီပုၢ်ဒီဝဲၢ် ကွၢ်က့ၤ, ကွၢ်က့ၤ, ပတၢ်အိၣ်မူပတၢ်လဲၤခီဖျိ, တဘျီတခီၣ်န့ၣ် ပဒီပုၢ်ဒီဝဲၢ်တဂၤနီၤ, ပတဲပဟံၣ်တၢ်အဒိလီၤနီၤ, ပှၤတဂၤထီဘိယတဲလံနီၤ, တဘျီတခီၣ်ပတဲသ့ပှၤတဂၤတဂ့ၤလၢၤဘၣ်. နာ်က့လၢပဂီၢ်န့ၣ် လီၤဂာ်လၢတဂ့ၤသူတဂ့ၤယွဲလၢၤဘၣ်. အပူၤကွံာ်ထီဘိယဟံၣ်တၢ်ဒိတၢ်တဲာ်လၢပဒီပုၢ်ဒီဝဲၢ်မိၢ်ပၢ်ဖံဖုအိၣ်မူတ့ၢ်ဝဲလၢပျၢၤလၢကစၢၢ်, အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး ပသးပှၢ်တဲဒၣ်နီၤ, ပသးပှၢ်မၤဝဲဒၣ်ထးမုၢ်ထးပှၢ်အိၣ်ဝဲတဖျၢၣ် တဲဒၣ်ဒ်လဲၣ် တဲဒၣ်, ပှၤမှံလၢပျၢၤထိၣ်လွံၢ်ဧိၤ, ပှၤပှၢ်လၢပျၢၤထိၣ်လွံၢ်ဧိၤ, လူၤဆွံၣ်ပိာ်ဖိဒ်လူၤရိ, လူၤဆွံၣ်မီၤဖိသၣ်လူၤရိ, ပမ့ၢ်ကွၢ်လိထိၣ်လွံၢ်ဧိၤ, တၢ်မုာ်လီၤထူမုာ်လီၤစိၤနီၤ, ပှၤသးပှၢ်လၢပျၢၤမၤတၢ် အိၣ်ဒီးတၢ်ဒိသူၣ်ဒိသးလၢပုၢ်ဂီၢ်လၢဝဲၢ်ဂီၢ်, ဒီးတအိၣ်ဒီးတၢ်ဒူၣ်တၢ်ဆၢဘၣ်, ကွၢ်ကပာ်လိာ်န့ၢ်သးတၢ်ဂံၢ်စၢ်ဘါစၢ်, ဒီးလဲၤသကိးမၤသကိးဝဲ, ဒီးဃူလိာ်ဖိးလိာ်သးန့ၣ်ဒီး ပမ့ၢ်က့ၤကွၢ်လၢ အတၢ်ကူၣ်ဘၣ်ကူၣ်သ့မ့ၢ်တအိၣ်နာ်က့ဒိၣ်ဒိၣ်မုၢ်မုၢ်န့ၣ်နီၤ, ပဒိၣ်ထီၣ်ကၠိအလီၢ်လ့ပျၢၤန့ၣ် တၢ်မၤသးလီၤဆီတကဲး, လီၤလၢပစိၤခဲအံၤဘျီန့ၣ်ဒီး ပပာ်လီၤသးလၢပသ့ပသိ ပကနွံအံၤကနၣ်ကၠူ, ဒီး လဲၤသးဒ်သိး ပတၢ်အိၣ်မူပလဲၤတၢ် ပဘျီလိာ်ပခိၣ် ယၤခီယၤခီ, နာ်က့န့ၣ် တၢ်လၢပဘျီလိာ်ပခိၣ်ယၤခီယၤခီန့ၣ်ဒီး မ့ၢ်ဘျီလိာ်ခိၣ်လၢ တၢ်ဃူတၢ်ဖိးကျဲ မ့ၢ်ဘျီလိာ်ခိၣ်လၢတၢ်မၤနၢၤကျဲန့ၣ် ကမ့ၢ်ဝဲတၢ်ဂ့ၤလၢပပှၤကလုာ်အဂီၢ်, နာ်က့ဆၢကတီၢ်ခဲအံၤဒီး တမ့ၢ်လၢၤလၢဘျီလိာ်ခိၣ်လၢတၢ်လဲၤထီၣ်လဲၤထီကျဲဘၣ်, တဘျီလိာ်ခိၣ်လၢတၢ်ဃူတၢ်ဖိးကျဲ တဘျီလိာ်ခိၣ်လၢတၢ်လဲၤထီၣ်ပှဲၤထီၣ်ကျဲဘၣ်, မ့မ့ၢ်ခီဘျီလိာ်ခိၣ်လၢ တၢ်မၤဖုၣ်လီၤက့ၤလိာ်သးမုၢ်နံၤမုၢ်သီ တၢ်မၤကတၢၢ်လိာ်သးကျဲကပိာ်, အဃိသတးန့ၣ် ပှၤကညီဖိ ထဲအံၤဘၣ်ကီလံမး ပမ့ၢ်တကွၢ်လိထိၣ်လွံၢ်န့ၣ်ဒီး ပမ့ၢ်ကွၢ်လိထိၣ်လွံၢ်န့ၣ် တၢ်မုၢ်လီၤထူမုၢ်လီၤစိၤလီၤ. လူၤဆွံၣ်ပိာ်ဖိဒူလံၤရိ, လူၤဆွံၣ်မိၢ်ဖိသၣ်လိၤရိ, ပမ့ၢ်ကွၢ်လိထိၣ်လွံၢ်အိၣ် တၢ်မုၢ်လီၤထူမုၢ်လီၤစိၤ, အဃိန့ၣ်ဒီး ပကဘၣ်သူၣ်ထီၣ်သကိးက့ၤတၢ်နာ်နံၤလိာ်သး တၢ်ပာ်လုၢ်ပာ်ပှ့ၤလိာ်သး, ပညီတဂၤန့ၣ်ဂ့ၤတလၢာ်အၢတကၠီဘၣ်, ထီဘိယတဲလံ တၢ်ကတိၤသ့ၣ်တဖၣ်အံၤ ယအိးထီၣ်ကျၢၤလီၤ, ယအိးထီၣ်ကျၢၤလီၤလီၤ. အဃိသတးန့ၣ် ဂ့ၤက့ၤမုၢ်နံၤ စးထီၣ်လၢပအိၣ်လၢမိၢ်ဒၢလီၢ်ပူၤ ပှၤတနီၤနီၤအိၣ်ဖျဲၣ်ထီၣ်န့ၣ် သံ, အိၣ်ဖျဲၣ်ဝံၤဒီးတအီၣ်ဘၣ်နုၢ်ဘၣ်သံ, တနီၤကျါဒီး တအိၣ်ဖျဲၣ်ဒံးဘၣ်သံလၢဒၢလီၢ်ပူၤ, တနီၤကျါန့ၣ်အိၣ်ဖျဲၣ်ထီၣ်ဖဲနွံနံၤဃိးနံၤဒီးသံ, ဆိးက့သံ, တနီၤကျါဒီးထီၣ်သ့ၣ်လီၤတဲာ်သံ, တနီၤကျါလီၤရံသံလၢလ့ပူၤ, တနီၤကျါသံလၢတၢ်ဒုးတၢ်ယၤ, တနီၤကျါသံလၢတၢ်ဆူးတၢ်ဆါ, လၢနၤဒီးယၤ, လၢပှၤတၢ်သံအကျါန့ၣ် ပတပာ်ဒံးဘၣ်န့ၣ် မ့ၢ်တကြၢးစံးဘျုးတၢ်ဧါ, တကြၢးဂ့ၤက့ၤမုၢ်နံၤဧါ, တကြၢးဟ့ၣ်ပှၤဂၤတၢ်အဲၣ်တၢ်ကွံဧါ, တကြၢးပာ်ဖျါထီၣ် တၢ်သူၣ်က့သးကညီၤလိာ်သး တၢ်ပျၢ်လိာ်သးတၢ်ကမၣ်ဧါ, ပကြၢးပျၢ်လိာ်ပတၢ်ကမၣ်, ပကြၢးဝံစၢၤယိာ်စၢၤလိာ်သးတၢ်ဝံတၢ်ယိာ်လီၤ. ပအိၣ်မူတစိၤဖိတလီၢ်ဖိကိးဂၤဒဲးလီၤ. ထီဘိယတဲကဲဒီပုၢ်ဒီဝဲၢ် တဃၣ်သူလ့ၤတဃၣ်ကီၢ်ဝ့ၤလီၤ, တ့ၢ်ပှီၢ်ပှီၢ်ဒ်န့ၣ်ဒီးနံၤဒီးအ့, ထိၣ်ဘီတလီၢ်အီၣ်ထံဖဲကီၢ်တမုာ်မၤမုာ်ပဝဲ ပထံပကီၢ်ပလီၢ်ကီလၢတၢ်မုာ်တၢ်ခုၣ်လီၤ, ပကဘၣ်မၤမုာ်သကိးလီၤ. ပမ့ၢ်မၤလၢ တဂၤဆူၣ်တဂၤဆူၣ်န့ၣ်ဒီး မ့ၢ်ဒၣ်တၢ်တခါလၢ ပကဘၣ်တုၤလီၤန့ၣ် ပတုၤဝဲတသ့ဘၣ်. ဂ့ၤက့ၤမုၢ်နံၤ ပမ့ၢ်က့ၤကွၢ်ပဒီပုၢ်ဒီဝဲၢ်တနီၤဟဲအိၣ်လၢထံဂၤကီၢ်ဂၤအံၤန့ၣ် ဒီးကန့ၢ်ဘျုးန့ၢ်ဖှိၣ် ပပှၤကလုာ်လၢထံလီၢ်ကီၢ်ပူၤကအိၣ်, ကန့ၢ်ဘျုးန့ၢ်ဖှိၣ်ဘၣ် ပဒီပုၢ်ဒီဝဲၢ်အါဂၤ ပှၤကညီန့ၣ် တကွၢ်က့ၤအမုၢ်နံၤ, တဂ့ၤက့ၤအတၢ်ဘၣ်ဘျုးဘၣ်ဖှိၣ်အကျဲဘၣ်, တဂ့ၤက့ၤအမုၢ်နံၤလၢအလဲၤခီဖျိအိၣ်မူတ့ၢ်ဘၣ်. မ့ၢ်ဂ့ၤက့ၤမုၢ်နံၤန့ၣ် တဘျီဘျီန့ၣ် ယတၢ်အိၣ်မူန့ၣ် ယဆိကမိၣ်က့ၤတၢ်မၤသးဒီး ယဟံၣ်ဖိဃီဖိလၢယတၢ်အိၣ်မူအိၣ်ဂ့ၤလၢယအိၣ်ဆိးအလီၢ်အံၤန့ၣ် ဘၣ်ဘျုးဘၣ်ဖှိၣ်တခါအံၤ ယဆိကမိၣ်မးတလၢာ်တကၠီနီတဘျီဘၣ်. တၢ်ဘျုးတၢ်ဖှိၣ်ဒ်သိးပဒိးန့ၢ်အီၤလၢမုၢ်မဆါတနံၤန့ၣ် ပမ့ၢ်ဘၣ်ထိၣ်သတြီၤက့ၤ ပမုၢ်နံၤလၢအပူၤကွံာ်လၢ ပအိၣ်ဒံးလၢပလီၢ်ပကျဲဆၢကတီၢ်ခါန့ၣ်န့ၣ် ပဆိကမိၣ်မးတဘူးဘၣ်. ပဖိသၣ်ခါန့ၣ် ပတဲလိၤလိၤလီၤ, ယအဲၣ်ဒိးတဲလီၤယနီၢ်ကစၢ်တၢ်လဲၤခီဖျိတစဲးဖိလၢ ပဖိသၣ်ခါန့ၣ် ပမိၢ်ပှ့ၤန့ၢ်ပှၤကူတနံၤ ပှ့ၤန့ၢ်ပှၤကၠီၤတနံၤဘၣ်. ဒီးပမံန့ၣ် ပဘၣ်ဖျိးသးလၢတဲာ်လၢပှၤဝံအီၣ်ဘုတဲာ်ဝါလီၤ. နါဝၣ်လီၤဝါဖၠါန့ၣ် တုၤဒၣ်လဲာ်ထွံၣ်မံလၢမုၢ်ခီၣ် ပှၤဒွဲၣ်လီၤမ့ၣ်အူလၢဒၢးခီၣ်ထံး ပှၤဆူၣ်မ့ၣ်အူန့ၣ် ထွံၣ်မံထွံၣ်အဆူၣ်အူသံန့ၣ် ထွံၣ်တကၢထီၣ်ခံဘၣ် တၢ်ဂၢၢ်ထဲလဲၣ်. ပမံန့ၣ် ပဘၣ်ဖျိးသးလၢတဲာ်လီၤ. တဆီဘၣ်တဆီ တဆီဘၣ်တဆီ တုၤလၢဆၢကတီၢ်ခဲအံၤ ပဟဲအိၣ်လၢဒဲကဝီၤ ပလဲၤပှ့ၤအီၣ်ဆီဒါဖိတဘ့ၣ်, ပဟးဖံးဟးမၤ ဟးက့ၤပှ့ၤအီၣ်ကၠီဖိဆီဖိတဘ့ၣ်, ပဒိးအီၣ်ကိာ်ဘိလီၤတဲာ်, ဘၣ်ယိၣ်လၢထွံၣ်ကအီၣ်ဝဲလီၤတဲာ်တၢ်ဖီလာ် ပလဲၤလူၤဟံးက့ၤအီၤဒံး. ပဟဲတုၤလၢထံကီၢ်တဘ့ၣ်အံၤအပူၤန့ၣ် ပကွၢ်က့ၤဘၣ်မနုၤလဲၣ်. မုၢ်မဲပူၤဃဲသ့ၣ်တဖၣ် တလီၤဘှါလၢတၢ်အီၣ်မးလဲၣ်. ပဖိပလံၤတလီၤဘှါလၢတၢ်အီၣ်ဘၣ်. ပှၤဂုၤပှၤဂၤစ့ၢ်ကီးတလီၤဘှါလၢတၢ်အီၣ်ဘၣ်. ဘၣ်မနုၤအဃိလဲၣ်. ခီဖျိလၢထံကီၢ်တဘ့ၣ်လၢအပၢတၢ် အိၣ်ဒီးတၢ်ဒိသူၣ်ဒိသးလၢအထံဖိကီၢ်ဖိအဖီခိၣ် အိၣ်ဒီးတၢ်ခွဲးတၢ်ယာ်လၢ ထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်လၢတၢ်ဖံးတၢ်မၤ, ထံဖိကီၢ်ဖိဖဲးအီၣ်ခုတသ့ဘၣ်, ကူၣ်သ့ၣ်ပှၢ်ဝၣ်ကွၢ်တသ့ဘၣ်, ဟးမၤလၢာ်မၤလ့တသ့ဘၣ်, ဟးမၤ ခးအီၣ်ဆၣ်ဖိကီၢ်ဖိ ဟးမၤမတၤတခါခါန့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢ ပှၤလဲၤလၢတၢ်သိၣ်တၢ်သီတၢ်ဘျၢအဖီလာ်ကိးဂၤဒဲး ဒ်ထံကီၢ်ပာ်ပနီၣ်လီၤဝဲအသိး, ဒီး နအဲၣ်ဒိးတၢ်ဟိညၣ်ဒီး တၢ်ဟိညၣ်အိၣ်, နအဲၣ်ဒိးတၢ်ဃီညၣ်ဒီးတၢ်ဃီညၣ်အိၣ်, နအဲၣ်ဒိးဆီညၣ်ဒီးဆီ တၢ်လၢတၢ်ပှဲၤအိၣ်ဖဲခဲလၢာ်, နအီၣ်နတဘၣ်သၢ နတဘၣ်ယၢၤ နတဘၣ်မှဲၤဘၣ်. ပအိၣ်လၢဒဲကဝီၤ ပလဲၤဘူၣ်ထီၣ်ဘါယွၤ ဒီးပှၤကညီ, ပှၤတဲကွၢ် လံၤပာ်ဧၢ နက့ၤကၠီၣ်ကသူအကသူအိၣ်ပူၤ ပှၤတဲနၤတအိၣ်နီတဂၤ နဆၢလၢပှၤတဲနၤ ပှၤတဲနၤတအိၣ်ဘၣ်. နဟဲတုၤလၢတၢ်လီၢ်ဖဲအံၤ နကသူပူၤ နတဲအပှၤကညီက့ၤကၠီၣ် ပှၤတကၠီၣ်တခိၣ်နီတဂၤဘၣ်. နဘါယွၤတဘျီ နပှ့ၤလီၤက စပံးသၣ် တကွံသၣ် အဲပၢၣ်သၣ် သးမနုၤသးမနုၤသးမနုၤသးန့ၣ် spread မ့ၢ် spread ထံအတၢ်မနုၤ ပှၤတနာ်လၢနီၢ်ဂၤပှၤဖိဒံဖိသၣ်ကွၢ်လီၤဝဲန့ၣ် တမ့ၢ်တၢ်အီၣ်လၢအဂီၢ်နီတမံၤဘၣ်. နမၤနဖိအနံၤအိၣ်ဖျဲၣ် ကိးခ့တလိၣ်ဒိၣ်လိၣ်ဒိၣ် အကဆၢကတီၢ်ဘၣ်ပဂီၢ်တလဲၣ် ပှၤတကနၣ်ဃုာ်နဘၣ်ထၢနုာ်တၢ်တဃာ်ဒၢဧိၤ တၢ်အီၣ်လၢအပူၤ တၢ်အီၣ်လၢပှၤဖိသၣ်တလီၤဘှါလၢ်လီၤ. ထံကီၢ်လၢ အလၢပှဲၤဒီးတၢ်နုၢ်ထံကနဲစီန့ၣ် မ့ၢ်ထံကီၢ်ဒ်လဲၣ်န့ၣ် ထံကီၢ်လၢအပၢတၢ်ဒီးတၢ်ဒိသူၣ်ဒိသးလၢထံဖိကီၢ်ဖိအဖီခိၣ် ဒီးနဟဲဃီၤကွၢ်ကွၢ် ပှၤဒဲးခီၣ်ထံး ပှၤကါတအိၣ်တအိၣ်နီတဂၤ ဝဲပအိၣ်လၢထံလီၢ်ကီၢ်ပူၤ ကါဒ်မံမီၢ်ဒ်တဲတဂ့ၤ စဲးဘ့မးကပှ့ၤတခိၣ်န့ၣ် နပှ့ၤမးတန့ၢ်ဘၣ်. ပဖိအစၢ်ဟးထၢတၢ်တဃာ် ဟးထၢတၢ်တဃူတဃာ် စၢ်ဂဲၤဂဲၤဝဲန့ၢ်လီၤစဲးဘ့တခိၣ် နီၢ်အံၣ်လိာ်နီၢ်အံၣ်လိာ်သးဒီးပှ့ၤတဟးဂီၤဝဲ ဟဲတုၤဖဲဘျီန့ၣ်ဒီး ပှၤဂၤနီၣ်ကါဒီးပှၤနီၣ်ကါ ပှၤဂၤပှ့ၤကါဒီးပှၤပှ့ၤကါ အဃိန့ၣ်တၢ်လီၤဆီ ဘၣ်မနုၤလဲၣ်တၢ်လီၤဆီ ဒီးဒ်န့ၣ်အသိးတကးဒံးဘၣ် မဲာ်ညါလၢပှၤကညီတၢ်ဘၣ်ဘျုး ပှၤလၢဟဲအိၣ်ထံဂၤကီၢ်ဂၤတၢ်ဘၣ်ဘျုးမနုၤလဲၣ်. ဘၣ်ဘျုးစ့ၢ်ကီးဒီးပဒီပုၢ်ဒီဝဲၢ်တနီၤလၢအဂ့ၤအ YouTube မ့ၢ်ဂ့ၤ အ TikTok မ့ၢ်ဂ့ၤ အတၢ်မနုၤလဲၣ်. ဘၣ်မနုၤလဲၣ် ပှၤဟးအိၣ်လၢ ထံကီၢ်လၢ အ free ဒံးဘၣ် သဘျ့လၢတၢ်စံးတၢ်ကတိၤ သဘျ့လၢကွၢ်တၢ်ကစီၣ်န့ၣ် internet အိၣ်လၢတဂၤကၢ်ဒၢတဂၤကၢ်ဒၢ ဘျီဒီးနဟးကွၢ်ကဲပညီလၢန့ၣ်ထံၣ်လၢန့ၣ်ထံၣ်ဒီး အဝဲသ့ၣ်န့ၣ် နမ့ၢ်က့ၤကွၢ်န့ၣ် အတၢ်ဘၣ်ဘျုးဘၣ်ဖှိၣ်စ့ၢ်ကီးလီၤ. မ့ၢ်က့ၤကွၢ်ပဒီပုၢ်ဒီဝဲၢ်လၢထံလီၢ်ကီၢ်ပူၤ အကကွၢ်တၢ်ဒ်သိးပဝဲပဟးအိၣ်ထံဂၤကီၢ်ဂၤ free internet က free မ့ၢ်ဂ့ၤ, ကလီၤ free အ phone လၢတၢ်လဲၤဒီးကကွၢ်တၢ်ဒ်သိးပဝဲကွၢ်န့ၣ် ကွၢ်တသ့ဘၣ်. ဒ်သိးပတဲအပူၤန့ၣ် တၢ်သံဖဲလဲၣ် တၢ်ဆါဖဲလဲၣ် တၢ်လဲၤထီၣ်လဲၤထီဖဲလဲၣ် တၢ်ဖှီၣ်တၢ်ယာ်ဖဲလဲၣ် အဝဲသ့ၣ်ဝဲန့ၣ်တထံၣ်ဝဲဘၣ်. ပဝဲပဟဲအိၣ်လၢထံဂၤကီၢ်ဂၤန့ၣ် ပထံၣ်လၢာ်ကၠီပျီ မ့ၢ်ဘၣ်တဲလဲၣ် ပလဲၤမ့ၢ်တတုၤလၢဟီၣ်ခိၣ်ဒီဖျၢၣ်ဒၣ်လဲာ်န့ၣ် ဟီၣ်ခိၣ်ဒီဖျၢၣ်တၢ်မၤသးဒ်လဲၣ်န့ၣ် ပထံၣ် ဒီး အဃိသတးန့ၣ်ဒီး ပဒီပုၢ်ဒီဝဲၢ်တနီၤန့ၣ် မ့ၢ်ဂ့ၢ်က့ၤအမုၢ်နံၤ မ့ၢ်ဂ့ၢ်က့ၤအတၢ်ဘၣ်ဘျုးဘၣ်ဖှိၣ်န့ၣ် တကြၢးလၢအ့ၣ်လိာ်ဆိးလိာ်သးလၢၤဘၣ်, တကြၢးလၢ နဲၣ်စုနဲၣ်ခီၣ်လိာ်သးလၢၤဘၣ်. အိ ယပုၢ်ယဝဲၢ်ဂၤလဲၤအိၣ်လၢထံဂၤကီၢ်ဂၤနာ်က့န့ၣ် မ့ၢ်တမၤဘျုးမၤဖှိၣ်ဘၣ်နာ်က့ယၤန့ၣ် လၢယတၢ်ဂဲၤလိာ်ခိၣ်လိာ်ကွဲ TikTok မ့ၢ်ဂ့ၤ တၢ်ဂဲၤလိာ်ကွဲ YouTube ဖိမ့ၢ်ဂ့ၤ ကွၢ်က့ၤယၤ subscribe က့ၤယၤန့ၣ်ဒီး ကဲထီၣ်တၢ်ဘျုးတၢ်ဖှိၣ်ကျဲတဘိမးဧၢ. အဃိန့ၣ် မ့ၢ်ဂ့ၢ်က့ၤဝဲကန့ၣ်န့ၣ် ပှၤတဂၤလၢနကတဲအီၤလၢအတဂ့ၤတဝါန့ၣ် နကဘၣ်ဆိကမိၣ်အီၤလီၤတံၢ်လီၤဆဲး, အဃိန့ၣ် ကဘၣ်ဆိကမိၣ်လီၤတံၢ်လီၤဆဲး, ဒီး ကတဲအၢကတဲသီမူတကိးန့ၣ် ဆိကမိၣ်ဝဲတလီၤဘၣ်, ဆိကမိၣ်ဝဲ တဲဝဲတဘူၣ်ဘၣ်, တဲတကဲဘၣ်, တဲတလီၤဘၣ်. ခီဖျိလၢတဘျီတခီၣ်န့ၣ် တဂ့ၢ်က့ၤမုၢ်နံၤဘၣ်, ဒီးတဂ့ၢ်က့ၤအတၢ်အိၣ်မူအတၢ်လဲၤခီဖျိဘၣ်အဃိသတးန့ၣ် ပာ်ကဖၢတၢ်, ပှၤတနီၤနီၤန့ၣ်ဒီး တၢ်အိၣ်ဒီးအဘျီန့ၣ် ပာ်ကဖၢသးလၢတၢ်အိၣ်ဒီး, ပှၤတနီၤနီၤန့ၣ်ဒီး အသ့အဘၣ်ဘျီန့ၣ် ပာ်ကဖၢသးလၢတၢ်သ့တၢ်ဘၣ်, သုတမ့ၢ်ကန့ၣ်တဂ့ၤ. မ့မ့ၢ်တခီ ပကသ့မ့ၢ်ပှၤလၢပျၢ်လိာ်သးတၢ်ကမၣ်, ဒီးဝံစၢၤယီၤစၢၤလိာ်သးတၢ်ဝံတၢ်ယိး, ဒီးပုၢ်မ့ၢ်လီၤဃံၤဝဲၢ်ဘီၣ်ထီၣ် ဝဲၢ်မ့ၢ်လီၤဃံၤပုၢ်ဘီၣ်ထီၣ်, ဒ်သိးပှၤသးပှၢ်တဲဒၣ် နံၤတဘၣ်တဂ့ၤ ထိၣ်စံၣ်သူ ဘၣ်ကးပှၤပှိၤန့ၢ်တၢ်အူ, နံၤဘၣ်တဂ့ၤ ထိၣ်သူလါ ဘၣ်ကးပှၤပှိၤန့ၢ်တၢ်ဆါ, စုနၢတဘိနဲၣ်ပှၤဂၤ ဆံဆဲၣ်ဘိန့ၣ်နဲၣ်က့ၤပှၤနီၤ. အဃိသတးန့ၣ် တဘျီတခီၣ်န့ၣ် ပတဲလၢပှၤတဂၤကန့ၣ်လီၤ ဘၣ်ဆၣ်မုၢ်တနံၤန့ၣ် ပကနါန့ၢ်အီၤန့ၣ် ပတဲတသ့ဘၣ်နီၤ. အဃိသတးန့ၣ် ပတထံၣ်လီၤစုထံၣ်ခီၣ်ထံးဘၣ်အဃိသတးန့ၣ် တၢ်လၢပကတဲအီၤတခါမ့ၢ်ဂ့ၤ, ပကဆိကမိၣ်အီၤမ့ၢ် ကဘၣ်ဆိကမိၣ်အီၤလဲၤလဲၤထီထီ. အဃိသတးန့ၣ်ဒီး အန့ၣ်မးဒီးပကမၤန့ၢ်က့ၤတၢ်ဘျုးတၢ်ဖှိၣ်အဆၢတခါခါ, ပမ့ၢ်တမၤကန့ၣ်န့ၣ်ဒီး ပန့ၢ်ဘၣ်က့ၤတၢ်ဘျုးတၢ်ဖှိၣ်အဆၢတသ့ဘၣ် အမံၤညါန့ၣ် ပကထံၣ်ဘၣ်အါထီၣ်တၢ်ကီတၢ်ခဲလီၤ. အဝဲန့ၣ်တၢ်တခါ တံသုးက့ယဲၢ်အတၢ်ကွၢ်ထံအတၢ်ပဲာ်ထံနီၤဖး, ဒီးခံခါတခါန့ၣ် တံသုးက့ယဲၢ်ဒီးတဲအသးတခါဒီး ဒ်လီၤ. ဒီးတဘျီဘျီလၢပတၢ်အိၣ်မူပူၤန့ၣ် ပမ့ၢ်ဆိကမိၣ်အီၤလီၤတံၢ်လီၤဆဲးန့ၣ်လီၤ. ပမ့ၢ်ဆိကမိၣ်လီၤတံၢ်လီၤဆဲးန့ၣ် ပကဘၣ်သ့ၣ်နီၣ်က့ၤလၢပမိၢ်ပၢ်ဖံဖုလၢပျၢၤမၤတၢ် အတၢ်စံးတၢ်ကတိၤ, တဲဝဲဒၣ်ဒ်လဲၣ်, နၢ်ဟူတၢ်တဂ့ၤလၢဟံၣ်န့ၣ် ဘှဲၣ်ဘၢအီၤလၢနီၢ်, နၢ်ဟူတၢ်တဂ့ၤလၢဟံၣ်န့ၣ် ဘှဲၣ်ဘၢအီၤလၢဖ့, ဒီးနၢ်ဟူတၢ်တဂ့ၤလၢခုန့ၣ် ဘှဲၣ်ဘၢဝဲလၢနီၢ်, တၢ်ဂ့ၤန့ၣ်လဲၤမံ, တၢ်တဂ့ၤန့ၣ်လဲၤသုး, တၢ်ဂ့ၤန့ၣ်လဲၤမံ, တၢ်တဂ့ၤန့ၣ်လဲၤသုး, တၢ်တခါလၢအဂ့ၤန့ၣ် ကြၢးလၢပှၤအါဂၤသ့ၣ်ညါဝဲ ပှၤအါဂၤကဘၣ်အီၣ်ဘၣ်လဲၤ ကဘၣ်အိၣ်မူမၤထွဲဝဲအီၤန့ၣ် အလဲၤဝဲတန့ၢ်ဘၣ်. တၢ်လၢအတဂ့ၤခါန့ၣ် လဲၤဝဲန့ၢ် ဘၣ်မနုၤအဃိလဲၣ် ယဟ့ၣ်တၢ်ဒိ ယတဲလီၤတၢ်လၢ YouTube ပူၤ တဘျီတခီၣ်လၢ Facebook ပူၤ, တၢ်ဆၢကတီၢ်ခဲအံၤ ယက့ၤကွၢ်တၢ်လီၤဆီတခါ ယတဲဒီးကွၢ်တၢ်ကစဲးကစီးလၢ မိၢ်လုၢ်ပၢ် ပမိၢ်ဖံဖုအတၢ်အိၣ်မူအိၣ်ဂဲၤ လုၢ်လၢ်သကဲးပဝး တၢ်ဖံးတၢ်မၤ ခိးထွဲစုမၤန့ၣ် ပတအဲၣ်ဒိးကယူၢ်စဲးဘၣ် ဒီးပတကွၢ်က့ၤဆိဝဲဘၣ် ပကွၢ်တမုာ်စ့ၢ်ကီးဘၣ်. နတဲလီၤနကွၢ်တၢ် နတဲကွၢ်ပှၤတဂၤဂ့ၢ် နဆိၣ်ကွၢ်တုၤတုၤ မ့ၢ်သ့နပာ်ဒူပာ်ဟ့ကွၢ်သး, ပှၤနတဲပသ့ဘၣ်ဒ်သိး, တဲပသ့ဒ်သိးပသ့ခဲလၢာ်ဘၣ်ခဲလၢာ်န့ၣ်, ပှၤပှၤကွၢ်ညီဝဲယါ ပှၤကွၢ်ဝဲမုာ်မး, ပှၤအဲၣ်ဝဲဂ့ၤမး, မ့မ့ၢ်လၢတၢ်ဂ့ၤဟီန့ၣ် ပတလီၤကီလၢၤဘၣ်. အဃိသတးန့ၣ်ဒီး တၢ်လီၤဆီ, တၢ်လီၤဆီ. အဃိသတးန့ၣ်ဒီး ယအဲၣ်ဒိးတဲလၢတဟါအံၤန့ၣ် ဒီပုၢ်ဒီဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ယက့ၤကွၢ်က့ၤတၢ်မၤအသးလၢမုၢ်မဆါတနံၤမ့ၢ်တၢ်လီၤဆီလၢပပှၤကလုာ်ပှၤကညီအဂီၢ်လီၤ. ကျဲတဘိအံၤန့ၣ် ကျဲတဘိအံၤကလဲၤတုၤလၢတၢ်မၤနၢၤလီၤ. ဘၣ်ဆၣ်နာ်က့န့ၣ်ဒီး တၢ်မၤအသးလၢကျဲအါဘိ, တၢ်သီၣ်ဝဲအါမံၤ, နာ်က့န့ၣ် မဟါကယတဲတဘျီလံ, ယတဲပသုးမုၢ်သံၣ်ဘိ, ပုၢ်ဖိဝဲၢ်ဖိ သးဆံးတဂ့ၤ သးဟးဂီၤတဂ့ၤ. တဘျီဘျီဒုဒီး သုနၢ်ဟူတၢ်အသီၣ်သဲဒ်လၢ social media ဒုဒီး သုတၢ်ဂံၢ်ဆူၣ်ကကဲအီၤတၢ်ဂံၢ်စၢ်ကအိၣ်. နာ်က့ဒ်လဲၣ်ဂ့ၤဒ်လဲၣ် ယဟံၣ်တၢ်ဒိတခါ တဲပှၤထီၣ်ပှၤသီတဂၤ, ဒီးထီၣ်ပှၤတယံၤဒံးကီးဘၣ် ထီၣ်ပှၤကအိၣ်ဝဲခံလါဖိသၢလါဖိလီၤ. ထီၣ်ပှၤခံလါဖိသၢလါဖိဒီး အတၢ်အဲၣ်တီတမံၤ ပကတဲအဝၤလၢအတၢ်ထီၣ်ပှၤဝံၤလံလီၤ. အဝဲလဲၤမၤအီၣ်ကနဲဒီး မၤအီၣ်ကနဲဒီး ကဘၣ်လဲၤဂာ်သ့ၣ်ဒ့ ကံကိၢ်ဖိသ့ၣ်ဒ့န့ၣ် တမ့ၢ်အထီကဘၣ်ဖဲတကွါဖိယါန့ၣ်လီၤ. အဝဲလဲၤဂာ်ဝဲဒီး ပတဲလဲၣ်လဲၤဂာ်လီၤ အခီၣ်တပျၢ်ဒီးလီၤပဃာ်သ့ၣ်ဒ့ခါလဲၣ်ဒီး လီၤစဲၤဖးထီလိာ်ယါန့ၣ် ဒီးဖးထီက့ဒီး နလီၤစဲၤယါန့ၣ်ဒ် ယံာ်ဒ်နတူၢ်ပ့ၤက့ၤဘၣ်. ဘျီဒီးပှၤဟဲက့ၤတဲဘၣ်ဒီး ပှၤဟဲက့ၤတဲဘၣ် အမါဒီး နပှၤလဲၤထီၣ်လူၤထီၣ်ဒီး ပှၤလဲၤထီၣ်လူၤထီၣ်နာ်က့ဒီး ပမၤစၢၤတဘၣ်လၢၤနီၤ ပှၤလဲၤတုၤစၢၤသ့ၣ်ဒ့ခီၣ်ထံးန့ၣ် ပမၤစၢၤတဘၣ်. န့ၣ်ဘျီဒီး အကစၢ်ဒ်အဲၣ်ဒိးခွါထီၣ် အသးလၢခွါထီၣ်ခီၣ်ဒ့လၢသ့ၣ်ဒ့ဖီခိၣ်လဲၤကိးဝဲ ဘျီဒီးဖဲန့ၣ်ဘျီ အမါဂၤနၢ်ဟူဘျီဒီး အမဲာ်ထံလီၤဆူလီၤ ဒီးယဝၤဂၤယပီဘၣ်ကအိၣ်ဝဲဒၣ်သၢလါဖိဒီး လဲၤမၤသ့ၣ် လဲၤမၤကနဲလီၤလၢသ့ၣ်ဒ့ခါဒီး ယဘၣ်လဲၤကိးဝဲဒ်လဲၣ်ဒ်သိး ယမါဂၤ ယဝၤဂၤအသးသမူကဟဲက့ၤယၤအဂီၢ် ယဘၣ်မၤပူၤလဲၣ်. ဘျီဒီး အမါဒ်ဒွးမ့ၢ်လဲၤတဲလၢတၢ်အဲၣ်တၢ်ကွံဒ် ဝၤတဂၤဒ်သးကလီၤဒီးကသံလီၤ. အစုကလီၤဘှါဒီးကလီၤတဲာ်သံသံခံလီၤ. ယကဘၣ်လဲၤမၤတမျိုးနီၤ. အသးန့ၣ် ထီထီၣ်လၢယကဘၣ်လဲၤတဲအီၤလၢနမ့ၢ်သံသံဒၣ်ဝဲ ပှၤပိာ်ခွါလၢအဂၤအိၣ်ဒီဒူၣ်လီၤ. နတကဲထီၣ်ပှၤပိာ်ခွါတဂၤလၢလီၤတံၢ်အဃိ နမၤတၢ်နတကွၢ်ထံကွၢ်ဆးအဃိန့ၣ်ဒီး ယတခဲနၤဘၣ်. နမ့ၢ်လီၤတဲာ်သံခဲ ယလဲၤထၢခဲအံၤလီၤ. ယကဃုပှၤပိာ်ခွါလၢအသီခဲလီၤ. အသးန့ၣ်အိၣ်ထီထီၣ်ယါန့ၣ် အမါန့ၣ်ပျၢ်ထီၣ် ပျၢ်ထီၣ် ပမ့ၢ်တဲလၢအဖုၣ်န့ၣ် အမါန့ၣ်ပျၢ်ထီၣ်သနာ်ခါမဲာ်ဝါပၢလၢဆိထီၣ်ဒီးခါနံၣ်ဖိဒီးဖိကနၤ လဲၤဆွးဆွးဆွးလဲၤတုၤလၢတၢ်ပိာ်ခွါ အဝၤတဂၤ မၤကနဲလီၤစဲၤသ့ၣ်ဒ့ခါလီၤန့ၣ် ကိးဃါထီၣ်တၢ်လၢအမါ တဲ နကဲပိာ်ခွါဒီး နတကဲပိာ်ခွါလၢလီၤတံၢ်ဘၣ်တဲဒၣ်. နမ့ၢ်လီၤတံၢ်န့ၣ် ပမၤကွဲမၤကနဲလၢပျၢၤပျၢၤလံ တလီၤတဲာ်ကြီဘၣ်. နတလီၤတံၢ်အဃိသတးန့ၣ် နမ့ၢ်လီၤတဲာ်န့ၣ် လိၣ်ဝဲလဲၣ်တဲဝဲ. နလီၤတဲာ်ခဲအံၤ နလီၤတဲာ်သံခဲအံၤ သးက့ၤထၢထီၣ်သီခဲအံၤလဲၣ်တဲဝဲ. ဘျီဒီးတၢ်ပိာ်ခွါဂၤနၢ်ဟူဝဲဘျီဒီး ပကတဲလၢစ့ယွၤနီၤ သးကဟီၣ်အိၣ်ထီၣ်လၢအဒိၣ်မုၢ်လၢ အံၤပှၤပိာ်မုၣ်အဒံးထီၣ်န့ၣ်ဟါ ယမ့ၢ်တိၢ်ဖျဲးယၤက့ၤမၤသံနၤဒၣ်ရဲလဲၣ်. အသးန့ၣ် စ့ယွၤထီၣ်လၢအသူၣ်ဆူၣ်သးဂဲၤန့ၣ် ပမ့ၢ်တဲန့ၣ် ဝံၤထီၣ်လၢသဒ့ခိၣ်န့ၣ်ဆွါန့ၣ် အဝဲတဲအဝၤဝံၤဟဲက့ၤလီၤ ဟဲက့ၤဝံၤလီၤဒီး ပ့ၢ်ဃာ်အခံဘျီန့ၣ် အဝဲအပၢ်ဟဲခိးလၢကျဲမး အပၢ်ဟဲခိးလၢဃီတဃိၤ ဘျီအဝဲဟဲက့ၤန့ၣ် ကၠီဒီးနီၢ်တီၢ် ဖးခုၣ်ဒီးတဘိကနါ ဒွးဟဲက့ၤဒီးကတီၢ်သံဝံၤအမါလီၤ. ဟဲက့ၤဘျီကဝဲဒၣ် ကဝဲလၢအမံၤပှၢ်တကိးလၢ ကိးလၢမိၢ်ကိးလၢပၢ်ဘၣ် ကိးလၢအမံၤပှၢ်မံၤကျီၢ်ကျီၢ်လီၤ. တဲနဖိမုၣ်ဂၤလဲၤဖဲလဲၣ်တဲဝဲလၢ တဲဒၣ် မံၤပှၢ်န့ၣ်ဆီၣ်လီၤသးပာ်ဖျါထီၣ်တၢ်အဲၣ်တၢ်ကွံ ဖိခွါဧၢ တဲဒၣ် နမါန့ၣ် နၢ်ဟူလၢနလီၤစဲၤသ့ၣ်ခံဘျီန့ၣ် ဟီၣ်တုၤဒၣ်လဲာ်လၢ အသးကတံၢ်န့ၣ် သးပနီၣ်သးလီၤ. နာ်က့န့ၣ် ပှၤအါဂၤဟ့ၣ်ဂံၢ်ဘါဂ့ၤဘၣ်ဘျီ အဝဲန့ၣ် အတၢ်ကူၣ်န့ၣ်ထီၣ်ဝဲဒၣ်လၢ မ့ၢ်လဲၤတဲနၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢတၢ်သူၣ်ခုသးခု တၢ်သူၣ်မံသးမုာ်ခီ နစုကလီၤဘှါနကသံအဃိသတးန့ၣ်ဒီး အဝဲတဲနၤဒ်သိးလၢနစ့ယွၤနသးတဟီၣ်မ့ၢ်အိၣ်လၢအဖီခိၣ်လၢနကအဲၣ်ဒိးမၤသံမၤဆါအီၤဒီး နကတူၢ်ဖျဲးထီၣ်အဂီၢ်လီၤ တဲဒၣ်. လီၤကန့ၣ်ဟးဘျီန့ၣ် ဖဲန့ၣ်ဘျီန့ၣ် ပမ့ၢ်တဲလၢအဖုၣ်ဟီန့ၣ်ဒီး အဝဲက့ၤထံၣ်လၢဂၤအမါဒီး အမါန့ၣ်သးခုခု အဝဲသးခုခု တဂၤဂၤလၢမဲာ်ထံလီၤ ဘျီန့ၣ် ပကတဲလဲၣ် ဘျီန့ၣ်ဒီးတၢ်အဲၣ်မဲာ်ထံန့ၣ် ပကိးလၢတၢ်အဲၣ်လၢတၢ်သူၣ်အိၣ်သးအိၣ်တၢ်အဲၣ်မဲာ်ထံလီၤဝဲဒီမါဝၤခံဂၤလဲၣ်. တဲယသးမ့ၢ်လဲၤတဲနၤလၢတၢ်အဲၣ်တၢ်ကွံန့ၣ် နသးက ပတဲလဲၣ် နသးကလီၤစၢ်အံၤဒီး နကလီၤတဲာ်အဃိသတးန့ၣ် တၢ်အိၣ်မူတစိၤသးထံၣ်ဘၣ်နၤတသ့လၢၤဘၣ်. အဃိဒ်သိးသးထံၣ်ဘၣ်နၤကသ့အဂီၢ်န့ၣ် သးသးန့ၣ် ကတိၤတၢ်ဒီးသးလၢသးကဘၣ်တဲနၤကန့ၣ်ကန့ၣ်ဒီး ဒ်သိးနစ့ကယွၤနသးတဟီၣ်ကအိၣ်လၢ နသးမ့ၢ်ဆဲးအဲၣ်က့ၤလၢသးဖီခိၣ်ဒီး နကတူၢ်ဖျဲးအဂီၢ်လီၤ. ဒီးပမ့ၢ်တဲလၢအဖုၣ်န့ၣ် အမါန့ၣ်ဒီး အဝၤန့ၣ်က့ သူၣ်မံသးမုာ်က့ၤဒီး တဲအမံၤလၢနတၢ်ကူၣ်သ့အဃိဒီး သးပူၤဖျဲးလီၤ. တိခိၣ်န့ၣ် သးမ့ၢ်ထံၣ်ဘၣ်ဖုးလၢနတၢ်ကတိၤဒ်သိးန့ၣ် တဲအတိခိၣ်ဒီး သးလီၤဘှါသ့လီၤ. အဒ်န့ၣ်အသိးလီၤ. တၢ်စံးတၢ်ကတိၤန့ၣ် တဘျီတခီၣ်န့ၣ် အဆူၣ်အဆူၣ်လၢ အဟ့ၣ်က့ၤပှၤလၢတၢ်ကီ ဒုးထံၣ်က့ၤပှၤလၢ တၢ်မ့ၢ်တၢ်တီအကျဲအိၣ် ဒီးတဘျီတခီၣ်န့ၣ် ပှၤကတိၤတၢ်ဒီး အါဂၤမ့ၢ်အိၣ်ဒီးအဆူၣ်အစှၤအိၣ်, နာ်က့ဒီး အဆူၣ်ဆၢန့ၣ် အဆူၣ်န့ၣ်ဘၣ်ဃုက့ၤအကျဲ, ဒီးအစှၤန့ၣ် အစှၤန့ၣ်ဘၣ်ဃုက့ၤအကျဲ, ဒ်န့ၣ်အသိးလီၤ. တၢ်လၢတၢ်စံးတၢ်ကတိၤတဘျီတခီၣ်န့ၣ် ပှၤသးပှၢ်တဲ တၢ်ကတိၤဝဲတဖျၢၣ်လၢ ကတိၤလၢခွံၣ်ကနၣ်လၢခွီၣ်, ကတိၤလၢခွံၣ်ကနၣ်လၢခွီၣ်, န ပှၤတဂၤတၢ်စံးတၢ်ကတိၤ နဘၣ်ကနၣ်က့ၤလၢ တၢ်လၢကတိၤလၢခွံၣ်ကနၣ်လၢခွီၣ်စံးတၢ်န့ၣ်, တၢ်ကတိၤတဖျၢၣ်န့ၣ် ပှၤကတဲတၢ်တဂၤန့ၣ် နဘၣ်ထံၣ်ကၠိဘၣ် နဘၣ်ကနၣ်ဒီး အတၢ်ကတိၤတဖျၢၣ်န့ၣ် အတၢ်ပညိၣ်တၢ်ကွၢ်စိမနုၤလဲၣ်, ဒီးအတၢ်ထံၣ်တၢ်ကွၢ်စိဒ်လဲၣ်. တဘျီတခီၣ်န့ၣ်ဒီး တၢ်ကတိၤတဖျၢၣ်န့ၣ် မ့ၢ်တနၢ်ပၢၢ်အတၢ်ပညိၣ်တၢ်ကွၢ်စိဒီး အတၢ်မ့ၢ်ဆူၣ်ဒၣ်လဲာ်န့ၣ် အတၢ်ပညိၣ်တၢ်ကွၢ်စိမ့မ့ၢ်တၢ်လၢ အကြၢးဝဲဘၣ်ဝဲန့ၣ် ကကဲထီၣ်တၢ်ဂံၢ်တၢ်ဘါလီၤ. နမ့ၢ်ကတိၤလၢခွံၣ်ဒီးကနၣ်လၢခွီၣ်ဘၣ်ဒီး နကနၣ်ပှၤတဂၤဒ်တဲတၢ်ဒီး တကဲထီၣ်တၢ်ဂံၢ်တၢ်ဘါဒီး အိၣ်ဝဲဒၣ်ကသးဟ့အါထီၣ်တၢ်လီၤ. နာ်က့ဒီး ပကဘၣ်မ့ၢ်ပှၤလၢကူၣ်တၢ်သ့တဂၤ, အဃိသတးန့ၣ်ဒီး ဒ်န့ၣ်အသိး ပဝဲကိးဂၤဒဲး တၢ်ဆၢကတီၢ်ဘၣ်လံ, လၢပကဘၣ်သူၣ်ထီၣ်န့ၢ်တၢ်နာ်န့ၢ်လိာ်သး ဒီးတၢ်စံးတၢ်ကတိၤတဂၤဒီးတဂၤ ကနၣ်မ့ၢ်လီၤတံၢ်, ဒီးပာ်လုၢ်ပာ်ပှ့ၤလိာ်သး, ဆၢကတီၢ်တအိၣ်အါအါလၢၤဘၣ်. တၢ်ဆၢကတီၢ်ဂ့ၤဒ်အံၤခံဘျီနဃုတဘၣ်လၢၤဘၣ်. ဒီးတၢ်သၢခါတခါ, ဒီးပထံၣ်ဘၣ်လၢ ကနၣ်ဘၣ်လၢတၢ်ပဒီပုၢ်ဝဲၢ် အန့ၣ်မၤနၢၤပျီ channel အ YouTube ဘၣ်ဃးလၢ သုးက့သၢတၢ်ဂ့ၢ်ကီအိၣ်ထီၣ်ဝဲဘၣ်ဃးလၢတၢ်ဒုးတၢ်ယၤဒီး အိၣ်ထီၣ်ဒီး ပပှၤကလုာ်ဒုးဘၣ်ကီဘၣ်ခဲအိၣ်လီၤ. တၢ်လၢတၢ်ဒုးတၢ်ယၤန့ၣ် အတဘၣ်ကီဘၣ်ခဲထဲသုးမုၢ်သံၣ်ဘိ တသံထဲသုးမုၢ်သံၣ်ဘိဘၣ်. တၢ်လၢထံဖိကီၢ်ဖိဒီးသုးမုၢ်သံၣ်ဘိဒ်အပူၤကွံာ်ယတဲလံ, မ့ၢ်ပှၤနီၢ်တဂၤခီၣ်ခံခီစံာ်တခီထွဲတခီလီၤဒီး အဝဲန့ၣ်ဒီး မ့ၢ်ဘၣ်ဒီးထံဖိကီၢ် မ့ၢ်ဘၣ်လၢအစံာ်တခီ အဆွဲတခီတူၢ်ဘၣ်, မ့ၢ်ဘၣ်လၢအထွဲတခီဒီးအစံာ်တခီတူၢ်ဘၣ်အဃိသတးန့ၣ်ဒီး မ့ၢ်တၢ်တခါလၢ တၢ်ထဲသိးတုၤသိးလိာ်သးအဃိသတးန့ၣ်ဒီး ပသုးမုၢ်သံၣ်ဘိမ့ၢ်ထံၣ်ဘၣ်တၢ်ကီတၢ်ခဲ ပထံဖိကီၢ်ဖိန့ၣ်က့ထံၣ်ဘၣ်လီၤ တၢ်ဒုးတၢ်ယၤအိၣ်ထီၣ်အလီၢ်န့ၣ်ဒီး အဒ်သိး တၢ်စူၢ်လီၤ. တၢ်လၢတၢ်စူၢ်န့ၣ်သ့ၣ်လၢအိၣ်တကၠီၣ်ကီၢ်ဘ့ၣ်ဘၣ်န့ၣ် အိၣ်လၢစှၤလီၤ. အဃိသတးန့ၣ်ဒီး ဒ်အပူၤကွံာ်ပတဲန့ၣ် ပထံဖိကီၢ်ဖိ လၢပလီၢ်မုၢ်ပြံပြါမ့ၢ်ဂ့ၤ လၢတၢ်လီၢ်တတီၤဂ့ၤတီၤဂ့ၤ ပသုကကတီၤထီၣ်လၢပသုးမုၢ်သံၣ်ဘိအဂီၢ်, ဒီးပသုတအိၣ်ဒီးတၢ်ဒူၣ်တၢ်ဆၢလၢာ်တဂ့ၤ. ဒီးပမ့ၢ်က့ၤကွၢ်ဟီဒီး လၢသုးက့လွံၢ်အတၢ်ဂ့ၢ်တခါအံၤ ယဆိကမိၣ်ထီဘိယတဲလံ, ယၤတဂၤယတၢ်ကွၢ်တဂၤဒီး အကမၣ်အဘၣ်ဒ်ဒီး ဝဲပတၢ်ကွၢ်န့ၣ် တဘျီဘျီခီဒီး တဘၣ်လိာ်သး ပဒီပုၢ်ဒီဝဲၢ်မိၢ်ပၢ်သရၣ်သမါခိၣ်နၢ်တၢ်ကွၢ်အိၣ်ဘၣ်. ဒီးပတၢ်ထံၣ်တဘျီခီဒီး တဒ်သိးပခိၣ်ပနၢ်ပသရၣ်သမါတၢ်ထံၣ်အိၣ်အိၣ်လီၤ. ဘၣ်ဆၣ်နာ်က့တၢ်လၢယအဲၣ်ဒိးတဲ သုးက့လွံၢ်အတၢ်ဂ့ၢ်တၢ်ကျိၤခါအံၤ ယတနီၣ်ဘၣ်လၢ ယမူတကိးယပုၢ်ယဝဲၢ်တဲယၤဘၣ်ဃးလၢ နီၢ်ကယဲၢ်ကၠိလ့ပျၢၤ တၢ်လီၤဖးလၢနီၢ်ကယဲၢ်ခီဖျိလၢ ပှၤလၢအမ့ၢ်မၤသကိးတၢ်ဒီး သုးမီၤစိရိၤန့ၣ် တၢ်လၢပှၤသးပှၢ်န့ၣ် အတၢ်ကတိၤလီၤ. တၢ်လၢပှၤကညီန့ၣ် မ့ၢ်ရ့ဒီးလူၤန့ၣ် တၢ်လၢဒ်န့ၣ် မ့ၢ်နံၤမါဒီးဒ်မံၤန့ၣ်ခးလီၤ. လူၤန့ၣ်မ့ၢ်နံၤမါဒီးလူၤမံၤန့ၣ်ခးလီၤ. အဃိန့ၣ် တကိန့ၣ် မ့ၢ်နံၤမါဒီး တကိမံၤန့ၣ် အဝဲခးလီၤ. ဘၣ်မနုၤလဲၣ် နံၤမါလိာ်သး. အဃိတၢ်လၢပဒုၣ်ပဒါန့ၣ် မ့ၢ်ပှၤပှၤသီ ပဝဲပှၤကညီန့ၣ် ပမ့ၢ်နံၤမါလိာ်သးလီၤန့ၣ် ပပှၤကလုာ်န့ၣ် ပထံၣ်ကသ့ဘၣ်. ဒီးပသးအိၣ် သူၣ်ဘၣ်သးသ့လၢအဖီခိၣ်တသ့လၢၤဘၣ်. ဘၣ်မနုၤလဲၣ်န့ၣ် ပနံၤမါဒီးပဒုၣ်ပဒါအဃိသတးန့ၣ် ပမ့ၢ်က့ၤကွၢ်လၢသုးက့လွံၢ်ဘ့ၣ်အတၢ်ဂ့ၢ်န့ၣ်ဒီး ယထီဘိယခိးကနၣ်မ့ၢ် ပခိၣ်ပနၢ်လၢ ထံဖိကီၢ်ဖိနာ်န့ၢ်အီၤ ပာ်လုၢ်ပာ်ပှ့ၤအီၤဒီး မ့ၢ်အမၤဘှံးမၤဘှီၣ်မၤဂၢၢ်မၤကျၢၤမၤရှဲမၤလဲက့ၤသုးက့လွံၢ်တၢ်ဂ့ၢ်ဘ့ၣ်မ့ၢ်န့ၣ် ပခိၣ်ပနၢ်မ့ၢ်တအိၣ်လၢၤဘၣ် မ့ၢ်အိၣ်ဒံးကီး မ့ၢ်ခီလၢတၢ်ဆၢကတီၢ်တတုၤဃီဒံးဘၣ်ဒီးပတီတဘၣ်ဘၣ်. ပမ့ၢ်တဲလၢထံဖိကီၢ်ဖိပအိၣ်လၢအဟဲဒီး ပတထံၣ်အီၤခဲလၢာ်ဘၣ်ဒီး ထံဖိကီၢ်ဖိလၢဟ့ၣ်ထီၣ်ပှၤတၢ်ကစီၣ်အိၣ်ဒီဒူၣ်, ဆှၢန့ၢ်ပှၤလၢ messenger တၢ်ကလုၢ်မ့ၢ်အိၣ်ဒီဒူၣ်, ဒီးမ့ၢ်အမ့ၢ်က့ၤတုၤလဲၣ် တမ့ၢ်က့ၤတုၤလဲၣ်ဘျီဒီး ပှၤဆှၢတၢ်ကလုၢ်န့ၣ်အိၣ်ဒၣ်ထံဖိကီၢ်ဖိလီၤ. ဒီးပဒွးက့ၤတဘၣ်လၢၤဘၣ်. အဃိဒီးပကတဲအီၤဒီး မ့ၢ်ကကဲတၢ်လီၤဃံၤလၢပပှၤကလုာ်အဂီၢ်, ပမ့ၢ်တတဲဒီးမ့ၢ်ပပှၤကလုာ်အဂီၢ် တၢ်အိၣ်သးက့ၤဒ်လဲၣ်လီၤ ပဒွးက့ၤတၢ်တဘၣ်လၢၤ. နာ်က့ ထံဖိကီၢ်ဖိအံၤဘၣ်အါထီၣ်မဲာ်ပိၢ်, ဘၣ်အါထီၣ် ထံၣ်အါထီၣ်တၢ်ကီတၢ်ခဲရိၤရိၤ ဒ်သိးပတဲမးလၢနီၢ်ကယဲၢ်ကၠိခါန့ၣ် လၢပှၤလၢအမၤသကိးက့ၤတၢ်ဒီးဒုၣ်ဒါတဂၤန့ၣ် မၤဘၣ်ဒိဆါက့ၤထံဖိကီၢ်ဖိတခီလီၤဘၣ် လၢနီၢ်ကယဲၢ်ကၠိခါန့ၣ် ပှၤကညီလၢအချုးန့ၢ်ဝဲသ့ၣ်တဖၣ်ဃဲၤစၢၤပှၤ အမိၢ်ပှၢ်ဃဲၤစၢၤ အပုၢ်ဝဲၢ်ဃဲၤစၢၤဒီး ဃဲၤစၢၤက့ၤပှၤန့ၣ် ကနၣ်ကနၣ်ဒီး သုးက့လွံၢ်တဘ့ၣ်န့ၣ် ဖးကီညါ နာ်က့ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ပဆိကမိၣ်လၢပမိၢ်ပပၢ်လၢအဂဲၤထံဂဲၤကီၢ်လၢ တၢ်ဂဲၤထံဂဲၤကီၢ်ကဂဲၤလၢအပှၤဒီကလုာ်ကနံၣ်တၢ်ခွဲးတၢ်ယာ်တၢ်သဘျ့အဂီၢ်ဒ်ဒီး ယဆိကမိၣ်လၢ အကြၢးလၢမၤဃူမၤဖိးက့ၤဒီးမၤဘၣ်လိာ်ဖိးဒ့လီၤ. မ့ၢ်တမၤဘၣ်လိာ်ဖိးဒ့န့ၣ် တၢ်လၢအသးခု တၢ်လၢတၢ်သးခုန့ၣ်မ့ၢ်ဒၣ်ဒုၣ်ဒါလီၤ. ဒီးပပှၤကလုာ်ကလဲၤတုၤလၢတၢ်မၤနၢၤအဂီၢ်န့ၣ် ကကီဝဲခဲဝဲဖးဒိၣ် ဘၣ်မနုၤလၢကျဲဒ်အံၤအဃိသတးန့ၣ် ဒ်သိး အပူၤကွံာ်ယတဲဘျီလံ လၢ နမ့ၢ်ကနၣ်က့ၤတဲဂ့ၤသးအဂၤအတၢ်လဲၤတၢ်က့ၤတၢ်ဖံးတၢ်မၤဟီဒီး လဲၤဝဲတတီၤဂ့ၤတတီၤဂ့ၤ မၤဝဲတတီၤဂ့ၤတီၤန့ၣ်ဒီး အလီၢ်တပျဲၤလီၤ လဲၤလီၤ. နထံဖိကီၢ်ဖိလၢထံၣ်ဘၣ်တၢ်ကီတၢ်ခဲလီၤ တၢ်ဘၣ်မနုၤန့ၣ် ဒ်သိးတဲမုၢ်ကန့ၣ် တၢ်လီၢ်တတီၤတီၤဒီး ထံဖိကီၢ်ဖိအိၣ်အလီၢ်ဒီး သုးမုၢ်သံၣ်ဘိအိၣ် တၢ်ကီတၢ်ပၢတၢ်ပြးအိၣ်အဃိသတးန့ၣ်ဒီး တုၤလၢနဟူးနဂ့ၤဘျီဒီး ဘၣ်ဘျးဃုာ်ဒီးထံဖိကီၢ်ဖိခဲလၢာ်လီၤ. အဃိသတးန့ၣ် မ့ၢ်ဘၣ်ဘျးဃီလၢတဝီဒီး အကတၢၢ်မ့ၢ်အိၣ်လီၤဒီး လၢခံလီၤမဲထီၣ်သးထီၣ်ဖီထီၣ်ဒီး အါထီၣ်ဂီၢ်ထီၣ်ဒီး ဃံထီၣ်လါထီၣ်ကလီၤ. ပမ့ၢ်က့ၤကွၢ်လၢပပှၤကလုာ်အတၢ်မၤခါအံၤ လၢထံကီၢ်တၢ်အိၣ်သးဆၢတၢ်ခဲဒၣ် ပပှၤကလုာ်တူၢ်ဝဲနံၣ် 73 နံၣ်ဒီး အကတၢၢ်တအိၣ်နီတဘျီဘၣ်. အဃိသတးဒီး ကတၢၢ်တအိၣ်နီတဘျီဘၣ်ဒီး ပမ့ၢ်က့ၤကွၢ်ခဲတၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤဝဲလၢပပှၤကလုာ်ကညီဖိအဂီၢ် လၢကဘၣ်ထိၣ်ဃူထိၣ်ဖိးလိာ်က့ၤအသး သုတအိၣ်ဒီးတၢ်ဒူၣ်တၢ်ဆၢလၢတဂ့ၤ ဆၢကတီၢ်ထဲအံၤဘၣ်ကီလံ. ပလိၣ်ဘၣ်က့ၤကီလၢတၢ်ဃူတၢ်ဖိးသပှၢ်ကတၢၢ် ပဆၢဂ့ၤဆၢဝါဘၣ်ပပှၤကလုာ်သပှၢ်ကတၢၢ်လၢ ကမဲာ်ကၠီၤသးအီက့ၤ ထိၣ်ဃူထိၣ်ဖိးလိာ်က့ၤသး အိၣ်ဒီးတၢ်ဒူၣ်တၢ်ဆၢတဂ့ၤ ပဂ့ၤတလၢာ်အၢတကၠီနီတဂၤဘၣ်. ပမ့ၢ်ပျၢ်လိာ်ပတၢ်ကမၣ်န့ၣ် မ့ၢ်ဒၣ်တၢ်တခါလၢပအဲၣ်ဒိးထံၣ်ဘၣ်တၢ်မုာ်တၢ်ခုၣ် ပအဲၣ်ဒိးထံၣ်တၢ်ဃူတၢ်ဖိး ပအဲၣ်ဒိးထံၣ်က့ၤ ဟီၣ်ခိၣ်ဒီဖျၢၣ်ကသ့ၣ်ညါက့ၤပှၤလၢပမ့ၢ်ပှၤတကလုာ် ဒီးအပူၤကွံာ်ထီဘိယတဲလံ ပမ့ၢ်ကလုာ်ဖးဒိၣ် ပတမ့ၢ်ဖိသၣ်ဘၣ်. တၢ်မၤသး ပပှၤကလုာ်လၢအသ့အသိ အမံၤဒိၣ် အမံၤဟူသၣ်ဖျါအိၣ်ဒီဒူၣ် ခီဖျိလၢထံကီၢ်တအိၣ် တၢ်ခွဲး ထံကီၢ်တအိၣ်မ့ၢ် ထံကီၢ်အိၣ်လံ ခီဖျိလၢပတၢ်ခွဲးတၢ်ယာ်တအိၣ်ဒံးအဃိန့ၣ်ဒီး ပပှၤကလုာ်န့ၣ် တဖျါထီၣ်လၢဟီၣ်ခိၣ်ဒီဖျၢၣ်ဘၣ်. တဘျီညါအံၤန့ၣ် ခီဖျိလၢ ပပှၤကလုာ်ရၤလီၤသးလၢထံဂၤကီၢ်ဂၤန့ၣ် မ့ၢ်ဒၣ်တၢ်ကျဲတဘိလၢတၢ်ဘၣ်ကစၢ်ယွၤအသးလၢပပှၤကလုာ် ကမၤလိန့ၢ်တၢ် ဒီးကထံၣ်က့ၤတၢ် ဒီးကပဲာ်ဖးနီၤဖးက့ၤတၢ်ဒီး အကမၣ်ဖဲလဲၣ် အဘၣ်ဖဲလဲၣ် အသူဖဲလဲၣ် အဝါဖဲလဲၣ်ဒီး ကမၤဃူမၤဖိးလိာ်က့ၤအသးအဂီၢ်န့ၣ် မ့ၢ်ဒၣ်တၢ်တခါလၢ အဂ့ၤလၢကညီဖိအဂီၢ်လီၤ. တၢ်မၤသးခဲလၢာ်န့ၣ် မ့ၢ်တၢ်လၢအဂ့ၤလၢပှၤကညီဖိအဂီၢ်လီၤ. နာ်က့ဒီးသးဆံးတဂ့ၤ သးဟးဂီၤတဂ့ၤ တၢ်လၢသုမၤတ့ၢ်လၢအဂ့ၤကတၢၢ်န့ၣ်မၤ တဘၣ်ကဒံကဒါတဂ့ၤ ဒီး လၢအကတၢၢ်တခါယအဲၣ်ဒိးတဲ ပမိၢ်ပပၢ် လၢဒိးကိးလီၤသးလၢကမၤတၢ်လၢဖိမုၣ်ဖိခွါအဂီၢ် လၢအပှၤဒီကလုာ်ကန့ၢ်က့ၤတၢ်ခွဲးတၢ်ယာ်အဂီၢ် ကွၢ်ထံက့ၤကီး ဒီးကနၣ်က့ၤကီးဖိမုၣ်ဖိခွါတၢ်ကိးဒီး တၢ်သီၣ်တၢ်သဲလၢတဘၣ်ဘျီးဘၣ်ဒါန့ၣ်ဒီး မၤဃူမၤဖိးက့ၤကီး တၢ်ခဲလၢာ်န့ၣ်လိၣ်ဒၣ်အခိၣ်သ့ၣ် တၢ်လၢအခိၣ်သ့ၣ်မ့ၢ်ကျၢၤန့ၣ် အကၠီၣ်ခံန့ၣ်ဂၢၢ်လီၤ. တၢ်ခီၣ်ထံးတကျၢၤဘၣ်န့ၣ် အကၠီၣ်ခံန့ၣ်ဂၢၢ်ဝဲတသ့ဘၣ်. အဃိသတးန့ၣ် တၢ်ရ့ဒိၣ်န့ၣ် တၢ်အခီၣ်ထံးလၢသ့ၣ်တထူၣ်လၢအကဒၣ် အကသၣ်ထီၣ်ဖျိထီၣ် ဒီးထီၣ်လၢ်ထီၣ်န့ၣ် အဓိကလၢအခီၣ်ထံးလီၤ. အခီၣ်ထံးန့ၣ် ကဲအဂ့ၢ်မ့ၢ်နံၣ်ကနၤန့ၣ် အကၠီၣ်ခံန့ၣ်ဒီး သၣ်ထီၣ်ဖျိထီၣ်ဝဲန့ၣ်လီၤ. အခီၣ်ထံးမ့ၢ်တဂၢၢ်ဘၣ်န့ၣ် အကၠီၣ်ခံန့ၣ် သၣ်ထီၣ်ဖျိထီၣ်ဝဲတညီဘၣ်. အဃိသတးန့ၣ်ဒီး ပကြၢးဆိကမိၣ်သကိးက့ၤ သူၣ်သကိးက့ၤတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နာ်န့ၢ်လိာ်သး တၢ်ပျၢ်လိာ်သးတၢ်ကမၣ်န့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. တၢ်ပျၢ်လိာ်သးမ့ၢ် တၢ်ပျၢ်လိာ်သးတၢ်ကမၣ်မ့ၢ်တသ့ဘၣ်န့ၣ် တၢ်လဲၤထီၣ်လီၤထီဝဲတန့ၢ်ဘၣ်. တၢ်ကဟုကယာ်လိာ်သးမ့ၢ်တန့ၢ်ဘၣ်န့ၣ်ဒီး တၢ်သၣ်ထီၣ်ဖျိထီၣ်ဝဲတသ့စ့ၢ်ကီးဘၣ်. အဃိသတးန့ၣ် တၢ်ရ့ဒိၣ်စၢဖှိၣ်သွံၣ် တၢ်ရ့ဒိၣ်ပျၢ်လိာ်သးတၢ်ကမၣ် တၢ်ရ့ဒိၣ်လၢ ယီၢ်လီၤက့ၤခီၣ်လီၤ တၢ်ရ့ဒိၣ်လၢ ဟံးဃာ်လိာ်က့ၤစု တၢ်ရ့ဒိၣ်လၢ အီၣ်သကိးလဲၤသကိးမံသကိး ပှၤသးပှၢ်တဲ အီၣ်သကိးန့ၣ်ဝံၣ် မံသကိးန့ၣ်လဲၤ အီၣ်သကိးန့ၣ်ဝံၣ် မံသကိးန့ၣ်လဲၤ ပဘၣ်အီၣ်သကိး မံသကိး လဲၤသကိးန့ၣ် ကမ့ၢ်တၢ်လၢအဂ့ၤကတၢၢ်လီၤ. န့ၣ်ဒီး မ့ၢ်ဒၣ်တံသုးက့ယဲၢ် အတၢ်ပာ်ဖျါထီၣ်အတၢ်ထံၣ် အတၢ်ဆိကမိၣ်အတၢ်ကွၢ်လီၤ. တမ့ၢ်ပှၤအါဂၤတၢ်ထံၣ်ဘၣ်, တမ့ၢ်ပှၤအါဂၤတၢ်ဆိကမိၣ်အတၢ်ကွၢ်ဘၣ်. ဒီးမ့ၢ်ကမၣ်ဘၣ်တခီ, မ့ၢ်တကြၢးဘၣ်တခီဒီး ပျၢ်ဘၣ်စ့ၢ်ကီးပတၢ်ကမၣ်. ပတဂၤန့ၣ် ပဂ့ၤတလၢာ်အၢတကၠီဘၣ်. ပမ့ၢ်န့ၢ်ဒၣ်ကဆီဒီဒုဒၣ်လဲာ်န့ၣ် ပမၤတဂၤအီၣ်တဂၤတမ့ၢ်တၢ်လၢအကဲထီၣ်တၢ်ဘျုးတၢ်ဖှိၣ်ဘၣ်. ပှၤအါဂၤဒီး ကဲဘျုးကဲဖှိၣ်တၢ်လီၤ. ဆှၢအဘ့ၣ်ဆှၢပံာ် ဆှၢအဘ့ၣ်ဆှၢကျၢၤ ဝၤဘိဝၤတဲာ်ထံဘုအဖျၢၣ်န့ၣ် ဘုကဲသံဒၣ်တၢ်လီၤ. မ်ပှၤဒိကနၣ်တၢ်ဖိဘၣ်စိာ်ဆိဝဲလၢယွၤန့ၣ်တက့ၢ်. ဂ့ၤက့ၤနမုၢ်နံၤ, ဂ့ၤက့ၤမုၢ်နံၤ, လၢပအိၣ်မူဒံးသ့ၣ်တဖၣ် ပကအိၣ်မူက့ၤ လၢအကကဲဘျုးလၢ ပှၤလၢခံတစိၤအဂီၢ်ဒ်လဲၣ်န့ၣ်, အိၣ်လၢနၤနၤ အိၣ်လၢယၤယၤ, ပတၢ်ဆိကမိၣ်ဒီးပတၢ်ဖံးတၢ်မၤအပူၤ, ဒီးပတၢ်ဟူးတၢ်ဂဲၤဒီးပတၢ်ပာ်ဖျါအဆၢကတီၢ်န့ၣ်လီၤ. အန့ၣ်မ့ၢ်တံသုးက့ယဲၢ်အတၢ်ပာ်ဖျါထီၣ်အတၢ်ထံၣ်န့ၣ်လီၤ. ခရံာ်အိၣ်ဖျဲၣ် နံၣ်ထီၣ်သီအံၤ ကဟဲစိာ်ဘၣ်န့ၢ်က့ၤ ပပှၤကလုာ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ထဲတၢ်တီ တၢ်ပီးတၢ်ပီၢ် တၢ်မံမုာ်အီၣ်ဝံၣ် တၢ်အိၣ်ဖျဲၣ်အိၣ်ခီၣ် တၢ်ကဲဘျုးကဲလုၢ်န့ၣ်တက့ၢ်. မ်ပှၤဒိကနၣ်တၢ်ဖိဘၣ်ဆိၣ်ဂ့ၤလၢယွၤတဂၤဒီးကိးနီၢ်ဂၤဒဲးတက့ၢ်. တၢ်ဘျုး.